စီၤယိၤနါ, စီၤယိၤနါ ဂဲၤဆၢထၢၣ် လဲၤဆူနံၤနဝ့ ဝ့ဖးဒိၣ်တဖျၢၣ်န့ၣ် ဒီးအိးထီၣ်တၢ်ထီဒါအီၤအဖီလာ်တက့ၢ်. အဂ့ၢ်ဒ်အံၤ, အတၢ်ဒဲးဘးန့ၣ် ထီၣ်ဘးလၢယမဲာ်ညါလီၤ. ချံလဲၤလၢတၢ်ဟံၣ်, ချံလဲၤလၢတၢ်ဟံၣ်, တဂၤမးတပီၤလီၤ, တဂၤမးန့ၣ်တပီၤလီၤ. အံၤစ့, လဲၤစ့. ကိးထီၣ်တဂၤလၢသုကစၢ်တၢ်ပူၤ, ယ့ၣ်တိကမၤပူၤဖျဲးပှၤ, ဒီးတဃ့လီၤပူၤတၢ်ဖိတၢ်လံၤဆူပီၣ်လဲၣ်ပူၤတက့ၢ်. နမံသပ့ၤမ့ၢ်အဘၣ်မနုၤလဲၣ်, ဂဲၤဆၢထၢၣ်ကိးထီၣ်နကစၢ်တက့ၢ်. ဘၣ်တဘၣ်ကစၢ်တဂၤန့ၣ် ကမၤတၢ်လၢပဂီၢ် ဒ်သိးပသုတဟးဂီၤတဂ့ၤလီၤ. ဖးသကိးတၢ် ဒ်သိးပကသ့ၣ်ညါလၢ တၢ်အၢအံၤဘၣ်ပှၤလၢ နတၢ်တဂၤအဃိန့ၣ်တက့ၢ်. တၢ်အၢအံၤ ဘၣ်ပှၤလၢနတၢ်မတၤအဃိလဲၣ်, ဒုးနဲၣ်ပှၤတက့ၢ်. ဒီးနမၤတၢ်မနုၤလဲၣ်, ဒီးနဟဲလၢလဲၣ်, ဒီးနမ့ၢ်မတၤအကိာ်ဖိလဲၣ်, ဒီးနမ့ၢ်မတၤကလုၢ်လဲၣ်. ယမ့ၢ်ပှၤအ့ဘြံၤဖိ, ဒီးယပယီၤမူခိၣ်ကစၢ် လၢတုၤလီၤပီၣ်လဲၣ်ဒီးခီလီၤ. ဒ်သိးပီၣ်လဲၣ်ကအိၣ်ဂီၢ်တပၢၢ်လၢပဂီၢ်, ပဘၣ်မၤတၢ်လၢမနုၤတမံၤလဲၣ်. ဟံးထီၣ်ယၤ, ဒီးတ့ၢ်လီၤကွံာ်ယၤဆူပီၣ်လဲၣ်ပူၤတက့ၢ်. ဒီးပီၣ်လဲၣ်ကအိၣ်ဂီၢ်တပၢၢ်လၢပဂီၢ်, အဂ့ၢ်ဒ်အံၤ, ယသ့ၣ်ညါလၢလံာ်မုၢ်တဂၤဘၣ်သုလၢယဃိလီၤ. ပဃ့ကညးနၤ, ယွၤဧၢ, ပဃ့ကညးနၤ, မ်ပသုကတုၤလၢတၢ်ဟးဂီၤ လၢပှၤတဂၤအံၤအသးအဃိတဂ့ၤ, ဒီးပာ်တၢ်သွံၣ်လၢအတၢ်ဒဲးဘးတအိၣ်ဘၣ်လၢပလိၤတဂ့ၤ. အဂ့ၢ်ဒ်အံၤ, မ့ၢ်ဒၣ်ယွၤဧၢ, နမၤတၢ်လၢအဘၣ်နသးလီၤ. ပၢ်ကစၢ်ယွၤဧၢ, လၢယဘၣ်တၢ်နးတၢ်ဖှီၣ်န့ၣ် ယကိးထီၣ်ယွၤ, ဒီးစံးဆၢယၤလီၤ. လၢပျုၤပူၤအဟၢဖၢပူၤန့ၣ် ယကိးပသူထီၣ်လီၤ. နကနၢ်ဟူယကလုၢ်လီၤ. ဒီးနတ့ၢ်လီၤကွံာ်ယၤလၢထံယိၤပူၤ, လၢပီၣ်လဲၣ်အသးကံၢ်ပူၤ, ဒီးထံကျိအိၣ်ဝးတရံးယၤ, ကယဲၢ်နလပီဝါခိၣ်, ဒီးနလပီမုၢ်ဟဲကျၢၢ်ဘၢယၤလီၤ. တနံၤတဘျီ ယစံး, တၢ်ဟီထီၣ်ကွံာ်ယၤလၢနမဲာ်ညါ, ဘၣ်ဆၣ်ဒီး ယကကွၢ်ကဒီးဆူနမုၢ်စီဆှံအအိၣ်လီၤ. ထံလုၢ်ဘၢယၤ, ထံယိၤပူၤအိၣ်ဝးတရံးယၤ, စကဲန့ၣ် ဘူၣ်ထီၣ်အခိၣ်, ယလဲၤလီၤဆူကစၢၢ်ခီၣ်ထံး, ဟီၣ်ခိၣ်အနီၣ်ဘိကးတံာ်ဃာ်ယၤ, လီၤထူလီၤယိာ်လီၤ. ဘၣ်ဆၣ်ဒီး နဒုးဟဲထီၣ်ယသးသမူလၢတၢ်ဟးဂီၤအပူၤလီၤ, ယွၤယကစၢ်ဧၢ. တုၤတၢ်လုၢ်ဘၢယသးဒီး ယသ့ၣ်နီၣ်ထီၣ်က့ၤယွၤလီၤ. ဒီးယဘါထုကဖၣ်တၢ် ဟဲနုာ်လၢနအိၣ်ဆူနလုၢ်စီဆှံအပူၤလီၤ. ပှၤလၢအတိၢ်န့ၢ်လီတၢ် အတၢ်ကလီကလီန့ၣ် လဲၤသဒၣ်အတၢ်ဘျုးတၢ်ဖှိၣ်ဒၣ်ဝဲလီၤ. မ့မ့ၢ်ယဲဒၣ်အံၤ ယကလုၢ်နၤလၢ တၢ်လုၢ်အိၣ်ဒီးတၢ်စံးထီၣ်ပတြၢၤအကလုၢ်လီၤ. တၢ်လၢယစိာ်တၢ်န့ၣ် ယကမၤလီၤ. တၢ်အုၣ်က့ၤခီၣ်က့ၤတၢ်န့ၣ် အိၣ်ဒီးယွၤလီၤ. အၤမ့ၣ်. စီၤယိၤနါ, စီၤယိၤနါဧၢ, ဂဲၤဆၢထၢၣ်, ဂဲၤဆူမဲာ်လွ့, မ့ၢ်ဖးဒိၣ်တဖျၢၣ်န့ၣ် ဒီးကိးထီၣ်အီၤလၢ တၢ်လၢယမၤန့ၢ်ဘၣ်တက့ၢ်. ယဟိဝၤယွၤစံးဝဲဒၣ်, အိၣ်ဒံးအနံၤ 40 ဒီး နံၤနဝ့ ကဘၣ်တၢ်မၤဟးဂီၤကွံာ်အီၤလီၤ. အိၣ်ဒံးအနံၤ 40 ဒီး နံၤနဝ့ ကဘၣ်တၢ်မၤဟးဂီၤကွံာ်အီၤလီၤ. ပှၤအံၤမ့ၢ်ယွၤအဝံတဂၤလီၤ. ထံဖိကီၢ်ဖိခဲလၢာ်ကနၣ်တက့ၢ် ကစၢ်စီၤပၤအကလုၢ်, ပှၤကညီမ့ၢ်ဂ့ၤ, ဆၣ်ဖိကီၢ်ဖိမ့ၢ်ဂ့ၤ, ဂီၤဘူၣ်ဂီၤဖံးမ့ၢ်ဂ့ၤ, အိၣ်ဒီးမဲာ်တဲးလဲးမ့ၢ်ဂ့ၤ, မ်သုတအီၣ်ကွၢ်တၢ်နီတမံၤတဂ့ၤ. မ်ပှၤကညီဒီးဆၣ်ဖိကီၢ်ဖိ အိၣ်ကျၢၢ်ဘၢအသးဒီး ထၢအတၢ်ကံးညာ်, ဒီးမ်အကိာ်ကသူထီၣ်ဆူယွၤတက့ၢ်. မ်ဃၣ်ကွံာ်အသးလၢအကျဲအၢ, ဒီးလၢအဂုာ်ဆူၣ်ပျီဆူၣ်တၢ် လၢအအိၣ်ဝဲလၢအစုပူၤန့ၣ်တက့ၢ်. ဘၣ်တဘၣ် ယွၤကဃၣ်အသး, ဒီးပီၢ်ယၢ်လီၤက့ၤအသး, ဒီးဃၣ်ကွံာ်အသးလၢအသးကဲထီၣ်, ဒ်သိးပသုတတုၤလၢတၢ်ဟးဂီၤတဂ့ၤန့ၣ် မ့ၢ်ဝဲတၢ်သ့ၣ်ညါတဂၤန့ၣ်. အသီ 40 ပှဲၤလံ, ဝ့ၢ်တဟးဂီၤတဂ့ၤ. ယွၤဧၢ, အဝဲအံၤမ့ၢ်ယကလုၢ်လၢ ယအိၣ်ဒံးလၢယကီၢ်တၢ်ယဲၢ်အပူၤတမ့ၢ်ဘၣ်ဧါ. မၤသးဒ်န့ၣ်ဒီး ယဃ့ဆိလၢနမဲာ်ညါဆူတၢ်ရှဲၣ်လီၤ. အဂ့ၢ်ဒ်အံၤ, ယသ့ၣ်ညါလၢ နမ့ၢ်ကစၢ်လၢအသးကညီၤတၢ်, ဒီးသးအိၣ်တၢ်, လၢအသးထီၣ်ကီ, ဒီးအဘျုးအဖှိၣ်အိၣ်အါ, ဒီးနပီၢ်ယၢ်နသးလၢတၢ်အၢအဂ့ၢ်လီၤ. ဒီးခဲကနံၣ်အံၤယွၤဧၢ, ဟံးန့ၢ်ယသးသမူလၢယၤတက့ၢ်. ယသံဂ့ၤန့ၢ်ယမူတက့ၢ်လီၤ. နသးထီၣ်န့ၣ် ဂ့ၤစ့ၢ်ကီးဧါ. ကစၢ်ဧၢ, ယသံဂ့ၤန့ၢ်ယမူတက့ၢ်လီၤ. နသးထီၣ်လၢမၤတိၢ်အဃိဂ့ၤစ့ၢ်ကီး. ယသးထီၣ်တုၤယသံန့ၣ်ဂ့ၤလီၤ. နသးလီမၤတိလၢ နတမၤဘၣ်တၢ်လၢအဂီၢ်ဘၣ်, လၢနတဒုးဒိၣ်ထီၣ်ဘၣ်, လၢအမ့ၢ်ထီၣ်လၢမုၢ်တနၤ, ဒီးဟးဂီၤလၢမုၢ်တနၤ, ဒီးနံၤနဝ့ ဝ့ၢ်ဖးဒိၣ်တဖျၢၣ်န့ၣ် ဖဲပှၤလၢအတသ့ၣ်ညါအစုထွဲဒီးအစုစ့ၣ်အဆၢဘၣ် အိၣ်ဝဲ 100012 ဒီးဘျဲၣ်, ဒီးဆၣ်ဖိကီၢ်ဖိအဒၢအါအါကျဲၤန့ၣ် ယဲဒၣ်အံၤ ယတသးလီဘၣ်အီၤဘၣ်ဧါ. လၢခံကတၢၢ်န့ၣ် ဖုဖုယိၤနါ အဲၣ်ဒိးစံးဘျုးစံးဖှိၣ်က့ၤ ဒီပုၢ်ဒီဝဲၢ် သရၣ်သမါကိးဂၤဒဲး လၢသုကွၢ်တၢ်ဂီၤမူန့ၣ်လီၤ. ဘၣ်ကူးဘုအိၣ်ဒံးအါမး, တၢ်ဂီၤမူဒုး အိၣ်ဒံးအါမးလၢကဘၣ်တ့အီၤလီၤ. မ့တမ့ၢ်ဘၣ်ဒီး ဟ့ၣ်ဂံၢ်ဘါ ကိးlikeကိးshare subscribe တစဲးဖိတမှဲးဖိမးနီၤ. မ့ၢ်တသ့ဘၣ်ဒီးတဘၣ်တၢ်နီတမံၤဘၣ်. မ်ယွၤဆိၣ်ဂ့ၤသုကိးဂၤဒဲးလီၤ. တၢ်ဘျုးလီၤ.